ဟါလီၤ ဟါလီၤ ဂီၤနံၤဟါ တံၤသကိး ခိၣ်နၢ်သရၣ်သမါခဲလၢာ်နီၤ. တဟါအံၤန့ၣ် တနံၤန့ၣ်မ့ၢ်ဝဲဒၣ် 6 လါ နီၤ, လါထီၣ်ဝဲဒၣ် 8 သီ 2025 နီၤ. တၢ်ပာ်ဖျါတခါ နီၤ, တၢ်ပာ်ဖျါတခါအံၤန့ၣ် ဘၣ်ဃးလၢ ပတဲမး ကီၢ်ခိၣ် ကီၢ်အမဲရကၤကီၢ်ခိၣ် Donald Trump အတၢ်ဂ့ၢ်တၢ်ကျိၤတခါ, သနာ်က့တမ့ၢ်တၢ်ဂ့ၢ်လၢအထီဘၣ်နီၤ, ယကပာ်ဖျါထီၣ်ဖုၣ်ဖုၣ်ဖိလီၤ. လၢ Donald Trump ထီၣ်ဒီးအခါန့ၣ် ယတဲတဘျီနီၤ, ယတဲဒ်လဲၣ်န့ၣ် ယတဲလၢအမဲရကၤအံၤန့ၣ် ဟီၣ်ခိၣ်ဒီဖျၢၣ်န့ၣ် တထၢထီၣ်လံနီၤ, တထၢထီၣ်ဒ်လဲၣ်, တထၢထီၣ်လၢမုၢ်ကျိၤဝဲၤကွာ် နီၤ, တထၢထီၣ်လၢမုၢ်ကျိၤဝဲၤကွာ်အဃိသတးဒီး ဟီၣ်ခိၣ်ဒီဖျၢၣ်န့ၣ် ကသီၣ်ထီၣ်ဒ်လဲၣ်. ပှၤတနီၤနီၤန့ၣ် သူၣ်မံသးမံဂၤ နီၤ, ပတဲမးထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဒီးတၢ်စုကဝဲၤဒိၣ်သွါ နီၤ, ထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဒီးတၢ်ဒီသဒၢလိာ်သး, ထံကီၢ်တဘ့ၣ်ဒီးတဘ့ၣ်န့ၣ် ပတဲမးအိၣ်ဒီးမုၢ်ကျိၤဝဲၤကွာ်. ယတဲတၢ်ကတိၤဒ်န့ၣ်တဘျီနီၤ, လၢအပူၤကွံာ်န့ၣ် အခဲခဲအံၤန့ၣ် ပကထံၣ်လီၤဘၣ်လၢကီၢ်အမဲရကၤပူၤနီၤ, လၢ state တဘ့ၣ်ခံဘ့ၣ်အပူၤန့ၣ် ပတဲမး ဆန္ဒပြ နီၤ, ပှၤဆန္ဒပြဝဲဒၣ် Donald Trump ခီဖျိလၢ Donald Trump ဒီး Elon Musk အတၢ် ပှၤခံဂၤအတၢ်ဘၣ်ဂ့ၢ်အဃိသတးဒီး ကဲအဒါက့ၤဝဲဒၣ်လၢ ထံဖိကီၢ်ဖိသ့ၣ်တဖၣ် သူၣ်တမုာ်သးတမုာ်အဃိသတးဒီး ထီဒါ ဆန္ဒပြဒါက့ၤဝဲဒၣ်ကီၢ်ခိၣ်လၢအမ့ၢ်ဝဲဒၣ် Donald Trump န့ၣ်လီၤ. ဒီးပမ့ၢ်ကွၢ်လီၤဘၣ်တၢ်ကစီၣ်န့ၣ် ပကထံၣ်ဘၣ်နီၤ, အဃိသတးဒီးဘၣ်မနုၤဃိလၢ ပကဘၣ်ဟဲတဲလီၤဝဲဒၣ်ဘၣ်ဃးလၢတၢ်ဂ့ၢ်ဖိတခါအံၤအဖီခိၣ်လဲၣ်နီၤ. အဝဲဒၣ်ကဲကီၢ်ခိၣ် ဒီးဟီၣ်ခိၣ်ဒီဖျၢၣ်ညါလဲၤဝါကၠံအိၣ်အဃိသတးဒီး န့ၢ်ဝဲဒၣ်တၢ်စိတၢ်ကမီၤအဃိသတးဒီး ပတဲမးဟီၣ်ခိၣ်ဒီဖျၢၣ်ညါသူၣ်တမုာ်သးတမုာ်ဘၣ်. အိၣ်ဒီးအဂၤတမံၤန့ၣ် ပတဲမးပှၤလၢအဟဲနုာ်လၢထံလီၢ်ကီၢ်ပူၤနီၤ, ပှၤလၢအမၤတၢထီၣ်တၢလီၤတၢ်တဖၣ်မ့ၢ်ဂ့ၤ, တမၤတၢထီၣ်တၢလီၤတဖၣ်မ့ၢ်ဂ့ၤန့ၣ် အဝဲဒၣ်န့ၣ် ပာ်ပတုာ်ဝဲ ဒီးဖီၣ်ဆှၢကဒါက့ၤဝဲဒၣ်ပှၤကညီသ့ၣ်တဖၣ်န့ၣ်အိၣ်ဝဲနီၤ. သနာ်က့ဒီးလၢပှၤကညီဖိကျါဟီဒုဒီး အိၣ်တအိၣ်ဒ်တဲတဘၣ်, မ့မ့ၢ်လၢ Mexico ဟီဒုန့ၣ် အိၣ်ဝဲဒၣ်တဘျုးဂၤညါနီၤ, လၢကယၤဖးကယၤစ့ၢ်ကီး. အဃိသတးဒီးခဲခဲန့ၣ် ခီဖျိသးလၢတၢ်ဂ့ၢ်တခါအဖီခိၣ်အဃိသတးဒီး ကဲအလၢတၢ်ကီတၢ်ခဲ လၢပတဲမးပှၤအါဂၤလံနီၤ, ကဲတၢ်ကီတၢ်ခဲလံ, ဒီးဟီၣ်ခိၣ်ဒီဖျၢၣ်အီၤဒီးတထၢထီၣ်လံလၢတၢ်ဒုးတၢ်ယၤသ့ၣ်တဖၣ်. ပမ့ၢ်ကွၢ်န့ၣ် ပတဲမးထံကီၢ်အါဘ့ၣ်န့ၣ် အခဲန့ၣ် ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ တၢ်သံတၢ်ပှၢ်အိၣ်ဝဲဒၣ်အါအါဂီၢ်ဂီၢ်, ဒီးအခဲန့ၣ် ပတဲမးအမဲရကၤတၢ်ကမၤသးဒ်လဲၣ်, တၢ်ကမၤသးဒ်လဲၣ်. ဘၣ်မနုၤအဃိတၢ်ကမၤသးဒ်လဲၣ်, ပတဲမး ကီၢ်ခိၣ်တဂၤထီၣ်ဝဲဒၣ်တယံာ်ဒံးဘၣ်, န့ၣ်ခံလါသၢလါလွံၢ်လါယဲၢ်လါလံလီၤ. အခဲန့ၣ် ဆန္ဒပြလံ, ခီဖျိထံဖိကီၢ်ဖိသူၣ်တမုာ်သးတမုာ်အဃိဒီး ဂဲၤဆၢထၢၣ်ဆန္ဒပြအဃိသတးဒီး တၢ်ကဘၣ်မၤသးဒ်လဲၣ်, လၢတၢ်သၢနံၣ်လွံၢ်နံၣ် တၢ်ဆူမဲာ်ညါလၢကဘၣ်လဲၤခီဖျိဒီးဝဲဒၣ်န့ၣ်နီၤ. အဃိသတးဒီး ပတဲမးထံဖိကီၢ်ဖိမ့ၢ်တဘၣ်သးလၢၤဘၣ် လံာ်တက့ၢ်ဟီဒုဒီး ကဘၣ်စံးလီၤဝဲဒၣ်လၢခိၣ်ယိၤဖီခိၣ်လီၤ, လၢပတဲမးကီၢ်ခိၣ်ဖီခိၣ်လီၤ. အဃိသတးဒီးပတဲမးဒ်ဒီး Joe Biden အတၢ်ရဲၣ်တၢ်ကျဲၤလၢအ support ဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်လၢအကဟဲဝဲဒၣ် ပှၤဘၣ်ကီဘၣ်ခဲ ပှၤဘၣ်ကီဘၣ်ခဲအဂၤတကလီၤဘျဲၣ်နီၤ. အဃိန့ၣ် တုၤမ့ၢ်လၢအဝဲဒၣ်ထီၣ်တဘျီဃီန့ၣ် ပတုာ်ဝဲဒၣ် ဘၣ်ဃးလၢဘၣ်ကီဘၣ်ခဲ တၢ်အီၣ်တၢ်အီမ့ၢ်ဂ့ၤ ဘၣ်ဃးလၢ ပတဲမးဘၣ်ကီဘၣ်ခဲလၢကဟဲသ့ၣ်တဖၣ်အိၣ်မ့ၢ်ဂ့ၤန့ၣ် ပာ်ပတုာ်ဝဲဒၣ်သွး, ပာ်ပတုာ်ဝဲဒၣ်လၢအသီ 30 အသီ 90, ပတဲမးအသီ 90 ဒီးတုၤလၢအသီ 90 ပှဲၤဒီးဝဲဒၣ်န့ၣ် တၢ်စံးဆၢသိးနီတမံၤဘၣ်. ခီဖျိသးတၢ်ဖံးတၢ်မၤတခါန့ၣ် ကျိၤကျဲန့ၣ်ဟဲသးဒ်လဲၣ်. ဒီးအခဲန့ၣ် ပာ်ဖျါထီၣ်ကဒီးဝဲဒၣ်လၢထံကီၢ် 12 ဘ့ၣ်န့ၣ် ပတုာ်ဝဲဒၣ်လၢ ဘၣ်ဃးဒီးပှၤထံအကီၢ်ဂၤသ့ၣ်တဖၣ်န့ၣ် သုတဟဲနုာ်လၢကီၢ်ပူၤန့ၣ် လၢကျါန့ၣ်ပာ်ဃုာ်ဒီးကီၢ်ပယီၤ. အဃိသတးဒီးပတဲမး ဒ်အဝဲဒၣ်မ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ် democracy ဟီၣ်ခိၣ်ဒီဖျၢၣ် ပၢဟီၣ်ခိၣ်ဒီဖျၢၣ်အဃိသတးဒီး ထံဖိကီၢ်ဖိဟီၣ်ခိၣ်ဒီဖျၢၣ် ထံကီၢ်တဘ့ၣ်တဘ့ၣ်ဘၣ်တဘ့ၣ်လၢဘၣ်ကီဘၣ်ခဲဘၣ်နးဘၣ်ဖှီၣ်န့ၣ် နီၢ်နီၢ်န့ၣ် အဝဲဒၣ်ဒ်မ့ၢ်ဝဲဒၣ်ကီၢ်ခိၣ်တဂၤအသိးန့ၣ် ကဘၣ်ရဲၣ်ကျဲၤကတဲာ်ကတီၤဝဲ ဒီးကဘၣ်ကဟုကယာ်က့ၤဝဲ ကဘၣ်လူၤအံးထွဲကွၢ်ထွဲဝဲဒၣ်က့ၤဝဲ. ဘၣ်မနုၤဃိလဲၣ်န့ၣ် ခီဖျိလၢပတဲမး ဟီၣ်ခိၣ်ဒီဖျၢၣ်န့ၣ် တနံၤဒီးတနံၤန့ၣ် ကျိၣ်စ့သ့ၣ်တဖၣ်န့ၣ် နုာ်လီၤဝဲဒၣ်အါအါဂီၢ်ဂီၢ်လီၤ. လၢအပျံၤယၤဖးအပျံၤယၤလီၤ. ဘၣ်မနုၤကျိၣ်စ့သ့ၣ်တဖၣ်န့ၣ်လီၤ. ခီဖျိသးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤကျိၤကျဲအဃိသတးန့ၣ် အခဲန့ၣ် ပကထံၣ်ဘၣ်ခဲခဲန့ၣ် လၢဆန္ဒပြတဘျီအံၤန့ၣ် ကဲထီၣ်တၢ်ကီတၢ်ခဲဖးဒိၣ်တခါလၢထံဖိကီၢ်ဖိကမျၢၢ်ဒီး ကဲထီၣ်တၢ်ကီတၢ်ခဲ ကဲထီၣ်တၢ်ဆိကမိၣ်ဆိကမးလၢပှၤအါဂၤအမဲာ်ညါ ကဲထီၣ်တၢ်သူၣ်လီၤဘှံးသးလီၤတီၤ. အခဲန့ၣ် ပကထံၣ်ဘၣ်တၢ်ဂီၤခါလၢယပာ်လီၤဝဲဒၣ်လၢ video အမဲာ်သးဝံၤန့ၣ်. အဃိန့ၣ် နအိၣ်ဒီးတၢ်စိတၢ်ကမီၤ နတဘၣ်နာ်လီၤနသးလၢယၤယအိၣ်ဒီးတၢ်စိတၢ်ကမီၤဒီးယမၤတသ့တမံၤဘၣ်. နကဲခိၣ်နၢ်န့ၣ် ထံဖိကီၢ်ဖိကမျၢၢ်မ့ၢ်တလဲၤဃုာ်တၢ်ဒီးနၤဘၣ်န့ၣ် နလဲၤတၢ်သ့နီတမံၤဘၣ်. နခးဒီးနကလုာ် လၢနကမျၢၢ်ကျါမ့ၢ်ဂ့ၤ လၢနသုးမုၢ်သံၣ်ဘိကျါမ့ၢ်ဂ့ၤ ဒ်နကဲခိၣ်နၢ်တဂၤအသိး နသုးမုၢ်သံၣ်ဘိမ့ၢ်တဒိကနၣ်နၤဘၣ်န့ၣ် နမၤတသ့နီတမံၤဘၣ်. အဃိသတးဒီး တၢ်စိတၢ်ကမီၤမ့ၢ်ဂ့ၤ, လီၢ်လၤမ့ၢ်ဂ့ၤ, ကျိၣ်စ့မ့ၢ်ဂ့ၤန့ၣ်, နကျိၣ်နစ့မ့ၢ်အိၣ်န့ၣ် နပၢဟီၣ်ခိၣ်ဒီဖျၢၣ်န့ၣ် ပှ့ၤန့ၢ်ဘၣ်ဆၣ်သနာ်က့န့ၣ် ပကတဲဒ်လဲၣ်, ထံဖိကီၢ်ဖိကမျၢၢ်သုးမုၢ်သံၣ်ဘိမ့ၢ်ဂ့ၤ, မ့ၢ်တလဲၤဃၢၤနၤဘၣ်န့ၣ် မတၤတဂၤမး, နကျိၣ်နစ့န့ၣ်အါဖဲလဲၣ်အါဘၣ်ဆၣ်သနာ်က့န့ၣ် မၤတၢ်သ့နီတမံၤဘၣ်. တၢ်သ့ၣ်တဖၣ်န့ၣ်မ့ၢ်တၢ်ကလီကလီလၢဟီၣ်ခိၣ်လီၤ. အဃိသတးဒီး ဒ်န့ၣ်အသိးန့ၣ် ပတဲမးဒ်ကီၢ်ခိၣ်တဂၤအံၤ, ကီၢ်ခိၣ်တဂၤအတၢ်ရဲၣ်တၢ်ကျဲၤတၢ်ဖံးတၢ်မၤအသိးန့ၣ်, ပဝဲဒၣ်ဒ်ပမ့ၢ်ပှၤကညီဖိသ့ၣ်တဖၣ်အံၤန့ၣ် ပတဲမးလၢအဝဲဒၣ်တၢ်မၤဖီခိၣ်န့ၣ် အဘၣ်ခဲလၢာ် အကမၣ်ခဲလၢာ်န့ၣ် ပတတဲဘၣ်, အဘၣ်ခဲလၢာ်လီၤ. ပထံၣ်လၢအဂ့ၤခဲလၢာ်လီၤ. အဃိသတးဒီး ခဲခဲအံၤန့ၣ် လၢဟီၣ်ခိၣ်ဒီဖျၢၣ်န့ၣ် အိၣ်ဖျါထီၣ်လံ, ကဲထီၣ်တၢ်လီၢ်မဲာ်ဆှးဖးဒိၣ်တခါလၢ ပတဲမး ကီၢ်ခိၣ်ထီၣ်ဒၣ်က့ၤလၢအခဲတဂၤန့ၣ် ကဲထီၣ်တၢ်လီၢ်မဲာ်ဆှးလၢအဝဲဒၣ်အဂီၢ်, ဘၣ်မနုၤဃိလဲၣ် ကဲထီၣ်တၢ်လီၢ်မဲာ်ဆှးတကးဘၣ်ဖီခိၣ်န့ၣ် ကဲထီၣ်ဝဲဒၣ်သ့ၣ်ခါတခါလၢအလီၢ်, သ့ၣ်ခါတခါလၢအလီၢ်, ဘၣ်မနုၤဃိလၢသ့ၣ်ခါလၢအလီၢ်လဲၣ်, ခီဖျိလၢတၢ်ပၢဆှၢရဲၣ်ကျဲၤတခါဖီခိၣ်န့ၣ် ကဲထီၣ်တၢ်ကီတၢ်ခဲလၢထံဖိကီၢ်ဖိကမျၢၢ် သူၣ်ဟးဂီၤသးဟးဂီၤဒီး ပတဲမး ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်ကီသ့ၣ်တဖၣ်န့ၣ်လီၤ. အဃိသတးဒီးတဟါညါန့ၣ် ယကဟဲတဲဒၣ်ပှဲၤလီၤ တဲ, အဃိသတး ပတဲမးပှၤကညီဖိမ့ၢ်ဂ့ၤ ကလုာ်တဂၤဂ့ၤတဂၤဂ့ၤန့ၣ် ပကသိၣ်သးလၢကီၢ်ခိၣ်တဂၤတၢ်ရဲၣ်တၢ်ကျဲၤန့ၣ် ကစဲးပၢဒၣ်ဆူညါန့ၣ် ကန့ၢ်ဝဲဒၣ်ပတီၢ်ထဲလဲၣ်န့ၣ် ပကခိးကွၢ်ဒီးခိးကနၣ်လၢမုၢ်နံၤလၢကဟဲသ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲးန့ၣ်တက့ၢ်.